ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအ့ဖြ့ၣ်ထီၣ် 15 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ ကတဲပၠးတၢ်ကစီၣ်ခိၣ်တီဝဲသၢထံၣ်နီၤ. တၢထံၣ်န့ၣ်မ့ၢ်လၢသုးက့ယဲၢ်နီၤ ဖဲသူမှဲထၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ် လဲၤထီၣ်ဒွဲၣ်အူရှဲလဲၣ်မၤပျီကွံာ်လၢကၠီလံနီၤ တၢ်ကစီၣ်ပာ်ဖျါတခါ. ခံခါတခါဒီးန့ၣ် ဖဲရၤမတံဝ့ၢ် မင်းအောင်လှိုင် အပှၤမၤတၢ်ဖိသ့ၣ်တဖၣ်န့ၣ် ဃ့ၢ်ပဒ့ကွံာ်အသးဆူမဲဆီးဝ့ၢ်ပူၤနီၤ. သၢခါတခါန့ၣ် မ့ၢ်လၢတၢ်နုာ်လီၤခးဝဲဒၣ် မင်းအောင်လှိုင် ဖဲဝဲဒၣ် ပြင်ဦးလွင်နီၤ ဖဲမ့ၤမြို့နီၤ ဒီး 100 နံၣ်မးနီၤ သံဘၣ်ဒိဘၣ်ထံးအိၣ်တၢ်ကစီၣ်ပာ်ဖျါနီၤ. ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤအတၢ်သံစရီသ့ၣ်တဖၣ်န့ၣ်လီၤနီၤ. ဒီးပဝဲဒၣ် သုးက့ယဲၢ်လီၢ်ကဝီၤနီၤ ဖဲသူမှဲထၣ်မးနီၤ သူမှဲထၣ်ဒုၣ်ဒါသုးမီၤစိရိၤအသုးကလၢၤအိၣ်ဖဲဃိခိၣ်တၢ်လီၢ်တတီၤန့ၣ် အပူၤတ့ၢ်ကွံာ်န့ၣ် ပှၤလဲၤထီၣ်ကွၢ်ဝဲဒၣ် ဒုၣ်ဒါသုးမီၤစိရိၤန့ၣ် က့ၤဝဲလၢစီလံမးနီၤ. တချုးလၢက့ၤခီန့ၣ် ပှၤနုာ်ခး sniper နီၤ ပှၤခးဒီး drone ယဲၢ်န့ၣ်အဃိန့ၣ် အိၣ်ဝဲတဘူၣ်လၢၤဘၣ်ဒီး က့ၤလီၤဝဲဆူ အဝဲဒၣ်ကီၢ်ကီၢ်ထၣ်တကပၤမး က့ၤလီၤဆူမဲာ်လၢထၣ် က့ၤလီၤဆူ က့ၤဃီကၠိလိာ်ကၠိလိာ်တုၤလီၤမဲာ်လၢထၣ် က့ၤဃီလၢကီၢ်ကီၢ်ထၣ်နီၤ. တၢ်ကစီၣ်န့ၣ်ပာ်ဖျါဝဲဒၣ် က့ၤတုၤကီၢ်ကီၢ်ထၣ်န့ၣ် ခီဟီၣ်ကဒါကဒါလၢဟုနိၣ်ဒ့ဘၣ်နီၤ. ခီလၢမုၢ်ထီၣ်က့ၤထီၣ်ဝဲဖဲန့ၣ် ကက့ၤဝဲလၢနိၣ်ဒ့နီၤ. ဖဲကီၢ်ကီၢ်ထၣ်န့ၣ် အိၣ်ဒံးနီၤ ဒုၣ်ဒါသုးမီၤစိရိၤဒ်သိးပှၤတဲဝဲအသိးန့ၣ် တမ့ၢ်လၢက့ၤလၢကၠီလံတမ့ၢ်ဘၣ်နီၤ. တၢ်မၤစခါဖဲအိၣ်သူမှဲထၣ်န့ၣ် ခံဖျၢၣ်မးနီၤ ဖဲဃိခိၣ်န့ၣ်တဖျၢၣ်ဒီးလၢ တၢ်ဖီခိၣ်န့ၣ်အိၣ်တဖျၢၣ်နီၤ. ခီမ့ၢ်တၢ်ဖီခိၣ်န့ၣ် ဖဲလၢကပီၤမးနီၤ. လၢညါခါန့ၣ် အိၣ်ဖဲသရူးထၣ်န့ၣ် သရူးထၣ်လၢအက့ၤဆီလီၤအသးဖဲလၢကပီၤန့ၣ် တၢ်လဲၤထီၣ်ခးဖဲသရူးထၣ်ဝံၤလီၤက့ၤလီၤက့ၤဆီလီၤသးဖဲလၢကပီၤန့ၣ် အစခါခံဖျၢၣ်န့ၣ် ဃ့ၢ်ထီၣ်ကွံာ်ဒီးပှၤလဲၤနုာ်လီၤဒွဲၣ်အူရှဲလဲၣ်ပျီကွံာ်ကၠီလၢဖဲမဟါတနံၤနီၤ. မ့ၢ်လၢဒ်ပဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်နီၤ ဖဲသုးက့ယဲၢ်သုးမုၢ်ဒိၣ်သ့ၣ်တဖၣ်ပာ်ဖှိၣ်မၤသကိးဝဲဒၣ် လဲၤနုာ်လီၤဒွဲၣ်အူရှဲလဲၣ်မၤပျီကွံာ်ဝဲလၢစီလံနီၤ. အဝဲဒၣ်သူမှဲထၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် ဖဲပူၤကွံာ်အသီ လါအ့ဖြ့ၣ်အသီ 10 မးနီၤ တၢ်လဲၤထီၣ်ကွၢ်ဝဲဒၣ် တၢ်လဲၤထီၣ်မၤရှဲပျီဝဲန့ၣ် ဒုၣ်ဒါသုးမီၤစိရိၤန့ၣ် ဂုၤလၢခံဖဲ လါအ့ဖြ့ၣ်အသီ 10 လံနီၤ. ဖဲမဟါန့ၣ် လါအ့ဖြ့ၣ် 14 သီဒီး ပှၤလဲၤထီၣ် ဒွဲၣ်အူရှဲလဲၣ်မၤပျီဝံၤလံနီၤ မ့ၢ်တၢ်ကစီၣ်လၢအမုာ်လီၤနီၤ. ဒီးပဝဲဒၣ် KNLA နီၤဒီး KNDO သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤဖဲ အသုးကလၢၤတၢ်လီၢ်ခံတီၤန့ၣ်မး ခဲအံၤခဲအံၤအဃိန့ၣ် အဝဲသ့ၣ်န့ၣ် အိၣ်ဝဲတဘူၣ်လၢၤဘၣ်နီၤ တူၢ်ဝဲတန့ၢ်လၢၤဘၣ်န့ၣ်အဃိန့ၣ် ဂုၤဝဲလီၢ်ခံဒီးဃ့ၢ်ထီၣ်ကွံာ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးယကစးတဲပၠးဘၣ်ဒီး ဘၣ်ဃးဝဲဒၣ် မြဝတီနီၤ. တဲဝဲဒၣ် မြဝတီဝ့ၢ်နီၤ ဒုၣ်ဒါသုးမီၤစိရိၤအပှၤလၢ အပှၤမၤတၢ်ဖိသ့ၣ်တဖၣ်နီၤ လၢမၤတၢ်လၢရူလၢတ့သ့ၣ်တဖၣ်န့ၣ် ခဲအံၤန့ၣ် တၢ်ဃ့ၢ်ပဒ့ၣ်ကွံာ်အသးလၢ မဲဆီးဝ့ၢ်တနီၤနီၤ အပှၤဟံၣ်ဖိဃီဖိဒီးတနီၤမးနီၤ. မ့ၢ်လၢအကစၢ်ပှၤမၤတၢ်ဖိသ့ၣ်တဖၣ်န့ၣ် ကအိၣ်ဒံးဝဲလၢအဝ့ၢ်ပူၤနီၤ မ့မ့ၢ်လၢအဟံၣ်ဖိဃီဖိန့ၣ် အိၣ်တဘူၣ်လၢၤဘၣ်. ဖဲမြဝတီဝ့ၢ်မးနီၤ ရၤမတံဝ့ၢ်အဃိအဃၢၤန့ၣ် ဒုၣ်ဒါသုးမီၤစိရိၤဒီး ပဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ် သုးပာ်ဖှိၣ်သ့ၣ်တဖၣ်အဘၢၣ်စၢၤန့ၣ် ခံခီခံကပၤန့ၣ် သုးတၢ်ပ့ၢ်ဆၢအိၣ်ဝဲဒၣ်အဃိဒီးနီၤ ဒုၣ်ဒါသုးမီၤစိရိၤအပှၤမၤတၢ်ဖိအဟံၣ်ဖိဃီဖိသ့ၣ်တဖၣ်ဒီး ပှၤမၤတၢ်ဖိတနီၤနီၤ ဃ့ၢ်ဃီဃ့ၢ်ပဒ့ၣ်ကွံာ်အသးလၢ မဲဆီးတကပၤအိၣ်ဝဲဒီးနီၤ ပှၤလၢအလဲၤဆှၢဝဲ ပှၤနီၣ်ကါဖိတဂၤ စံးဝဲအသိးနီၤ ခီပညီပှၤနီၣ်ကါဖိလၢ ရၤမတံဝ့ၢ်ဒီးမဲဆီးမးနီၤ ပှၤနီၣ်ကါဖိတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲရၤမတံဝ့ၢ်နီၤ ဒုၣ်ဒါသုးမီၤစိရိၤအသုးကလၢၤအိၣ်တဲဝဲဖဲအပူၤတ့ၢ်မး 275 အသုးကလၢၤဖျၢၣ်န့ၣ်မးနီၤ ပဝဲဒၣ်တၢ်လဲၤနုာ်လီၤ ပဝဲဒၣ်တၢ်ပၢဆှၢကရူၢ်သုးပာ်ဖှိၣ်လဲၤနုာ်လီၤခးဖဲလါအ့ဖြ့ၣ် 9 သီနံၤန့ၣ် ဒီးမ့ၢ်လၢဒုၣ်ဒါသုးမီၤစိရိၤအရူအတ့သ့ၣ်တဖၣ်န့ၣ် ပံးခးဝဲခဲလၢာ်လံန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်မၤ ဒုၣ်ဒါသုးမီၤစိရိၤဃီန့ၣ် အဝဲဒၣ် အပှၤဟံၣ်ဖိဃီဖိတနီၤနီၤန့ၣ် ဆှၢဃီၤဘၣ်လၢမဲဆီးဝ့ၢ်ပူၤတကပၤလံန့ၣ် ပှၤနီၣ်ကါဖိလၢ တအဲၣ်ဒိးပာ်ဖျါမံၤတဂၤစံးဝဲဒၣ် အသိးသ့ၣ်ညါဘၣ်န့ၣ်လီၤနီၤ. မဲဆီး ဒီးမြဝတီ ပှၤနီၣ်ကါဖိတဂၤစံးဝဲဒၣ်အသိးနီၤ ဖဲမြဝတီတကပၤန့ၣ် တၢ်အိၣ်သးန့ၣ်တဂ့ၤဘၣ်နီၤ. တၢ်န့ၣ်အဃိန့ၣ် အဝဲသ့ၣ်န့ၣ် ဃ့ၢ်ပဒ့ၣ်ကွံာ်အသးလၢ မဲဆီးတကပၤနီၤ ဃ့ၢ်ပဒ့ၣ်ကွံာ်အသးန့ၣ်မ့ၢ်တဂၤ ဃ့ၢ်ပဒ့ၣ်ကွံာ်အသးပှၤဒိၣ်ဒိၣ်ထၢဒီးနီၤ ဒီးမ့မ့ၢ်လၢပှၤမၤတၢ်ဖိ အခိၣ်အနၢ်သ့ၣ်တဖၣ်န့ၣ် အဝဲအိၣ်လၢမြဝတီဝ့ၢ်ပူၤန့ၣ် အိၣ်အသးလၢ BGF hotel တဒၣ် လဲၤအိၣ်လၢ BGF အ hotel ပူၤန့ၣ်လီၤနီၤ. ဒီးအရူအတ့တၢ်ဖံးတၢ်မၤသ့ၣ်တဖၣ်န့ၣ် မၤလၢ hotel ပူၤန့ၣ်တဒၣ် တမၤလၢရူပူၤတ့ပူၤမၤတဘူၣ်လၢၤဘၣ် ကမၤလၢ hotel ပူၤ. အကန့ၣ်အသိးန့ၣ် သုးခိၣ်ဆံၣ်သူးတဲဝဲဒၣ် ဟံးန့ၢ်ဝဲတၢ်ဘံၣ်တၢ်ဘၢဒီး ကလဲၤအိၣ်ဝဲလၢသုးခိၣ်ဆံၣ်သူးအ hotel ပူၤယဲန့ၣ်နီၤ. ဒီးဒုၣ်ဒါသုးမီၤစိရိၤအပှၤမၤတၢ်ဖိသ့ၣ်တဖၣ်န့ၣ်နီၤ အဝဲဒၣ် ခဲအံၤဒီးဘၣ်လၢတၢ်လၢအဆၢကတီၢ်မးနီၤ အဝဲသ့ၣ်ဂီၤန့ၣ် ဆှၢဃုာ်အီၤလၢအဝဲဒၣ် မဲဆီးတပၤလၢ ဟးလိာ်ကွဲယဲမးနီၤ, တၢ်ဟးလိာ်ကွဲလီၤမးနီၤ အိၣ်က့ၤဒီး ကန့ၣ်အဃိန့ၣ် မဲဆီး မ့မ့ၢ်ပှၤစ့ၢ်ကီးသ့ၣ်တဖၣ်န့ၣ် ပှၤအိၣ်လၢမဲဆီး ပှၤကူၣ်လဲၤမၤကၤဖိသ့ၣ်တဖၣ်န့ၣ် တၢ်ဘၣ်ကွၢ်ထွဲဝဲသ့ၣ်ဒီးနီၤ, အဝဲဒၣ် ပှၤကူၣ်လဲၤမၤကၤဝဲဒၣ် လုပ်ငန်းရှင် မးနီၤ, ပှၤကူၣ်လဲၤမၤကၤသထ့သ့ၣ်တဖၣ်န့ၣ်မးနီၤ, အဝဲဒၣ် ဘၣ်ဃုန့ၢ်ဝဲဒၣ် ဘၣ်တူၢ်လိာ်ဝဲဒၣ်တၢ်အိၣ်တၢ်ဆိးအလီၢ်ကျဲဒၣ် တၢ်အိၣ်ဆိးလၢ အဲၣ်က့ၤဟးမးနီၤ, အဝဲဒၣ်ကဘၣ်အိၣ်ဝဲလၢ hotel ပူၤလၢတၢ် ပှၤငါမံဒၢးလီၤန့ၣ်, အဝဲဟံးဝဲမူဒါဘၣ်ကွၢ်ထွဲန့ၣ်နီၤ. ဖဲမၠၣ်ဝတံၤဝ့ၢ် ဒုၣ်ဒါသုးမီၤစိရိၤလၢအပူၤကွံာ်အဝဲဒၣ် အခီၣ်ထံး 25 တၢ်လီၢ်မး ဖံ 11 သီအဆၢကတီၢ်န့ၣ်နီၤ, တၢ်သ့န့ၢ်ဝဲဝံၤအလီၢ်ခံန့ၣ် ဒုၣ်ဒါသုးမီၤစိရိၤန့ၣ် အဝဲက့ၤအိၣ်ခိးကသးလၢတဲ တိၢ်နီၣ်ဂံၢ်ခံအဖီလာ်န့ၣ်မးနီၤ. ကန့ၣ်အဃိန့ၣ် အဝဲသ့ၣ်က့ၤအိၣ်ခိးသးလၢတိၢ်နီၣ်ဂံၢ်ဖီလာ် ခိးဝဲဒၣ်အသုးကျိၤလၢကဟဲထီၣ်သ့ၣ်တဖၣ် တၢ်ကဟဲလူၤထီၣ်က့ၤမးနီၤ. ကန့ၣ်အဃိန့ၣ် ဘၣ်ဃးလၢ မၠၣ်ဝတံၤ ရၤမတံဝ့ၢ်န့ၣ် တၢ်ဘံၣ်တၢ်ဘၢဃီန့ၣ် အိၣ်လၢတၢ်တစဲးဆးအဖီခိၣ်လီၤနီၤ. ကန့ၣ်ဒုၣ်ဒါသုးမီၤစိရိၤအသုးကျိၤလၢ တဖၣ်န့ၣ်မ့ၢ်ဟဲထီၣ်ဒီး ဟံးန့ၢ်က့ၤတၢ်ဘံၣ်တၢ်ဘၢသ့နီၤ, သ့န့ၢ်ကဒါက့ၤဝဲသ့ ကန့ၣ်အဃိန့ၣ် အိၣ်ဝဲလၢအဝဲဒၣ်တၢ်တၢ်တဘံၣ်တဘၢဒံးဘၣ်ဆၢကတီၢ်နီၤ. ကန့ၣ်အဃိန့ၣ် ပဝဲဒၣ် KNU KNLA သုးပာ်ဖှိၣ်သ့ၣ်တဖၣ်နာ်က့ဒီး ဒ်သိးတၢ်ဘံၣ်တၢ်ဘၢ စဲးဆးကအိၣ်အဂီၢ်န့ၣ် အဝဲသ့ၣ်န့ၣ် ဘၣ်လၢအမၤဝဲဒၣ် ဂုာ်ကျဲးစၢးမၤဝဲဖးမုၢ်လီၤနီၤ. လီၤလီၤဆဲးဆဲးခဲဖဲရၤမတံအဝ့ၢ် ချၢဃံဖဲ တိၢ်နီၣ်ဂံၢ်ခံတၢ်လီၢ်တတီၤန့ၣ်မးနီၤ, ဒီးလၢမၠၣ်ဝတံၤလၢအဖီခိၣ်တပၤ မ့ၢ်တဲလၢအဖီခိၣ်ဘၣ်နီၤ တောင်ဘက် န့ၣ် လၢဝဲဒၣ်ထံထၣ်တကပၤမးနီၤ, လေးကေကော်ဒီး စွယ်တော်ကုန်း, စွယ်တော် အမၠၣ်ကီးနီၤ, စွယ်တော် လၢအကျိဖးဒိၣ်အသုးကလၢၤသ့ၣ်တဖၣ်ဒီး အ့ရှါကျဲမုၢ်အသီသ့ၣ်တဖၣ်န့ၣ်နီၤ, အ့ရှါလါ အ့ရှါကျဲမုၢ်အသီကျဲအကျိၤသ့ၣ်တဖၣ်န့ၣ်နီၤ, ဒုၣ်ဒါသုးမီၤစိရိၤအသုးကျိၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ်အဃိဒီးနီၤ, ခံခီခံကပၤန့ၣ် တၢ်အိၣ်သးန့ၣ် သုးတၢ်အိၣ်သးန့ၣ် အဝဲဒၣ်ဘၣ်လၢတၢ်ဖ့ၣ်ဆၢ အိၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအစ့ၢ်ကီးလၢကဟဲထီၣ်ဝဲသ့ၣ်တဖၣ်န့ၣ် အိၣ်ဝဲလၢဖၣ်မး ထီၣ်လၢကၠိဒိ, ဟဲတလၢထီၣ်ကၠိဒိန့ၣ်လၢကီးတရံး, ကီးတရံးမ့ၢ်တကးဒီး ဟဲနုာ်လီၤဝဲလၢခါအံၤန့ၣ် လၢကီၢ်နွဲၣ်မး လၢသးပာ်ဖျါနီၤ, ဟဲနုာ်လီၤအိၣ်ဝဲဖဲကီၢ်နွဲၣ်န့ၣ် ပှၤကညီအိၣ်လၢ 100 200 နီၤ, 200 ဃၣ်နီၤ. ကန့ၣ်အဃိန့ၣ် တုၤဝဲဖဲန့ၣ် ကထီၣ်ဝဲဒၣ်ကစၢၢ်ဃီန့ၣ် ထီၣ်ဒီးတၢ်ကစီၣ်တပာ်ဖျါဒံးဘၣ်နီၤ. ဟဲဝဲဖဲန့ၣ်ဘျီဒီး အဝဲခးလီၤဝဲကျိန့ၣ် ဖးဒိၣ်လၢဒူပူၤသဝီပူၤနီၤ. ကမ့ၢ်ထီၣ်လၢဖီခိၣ်ဒီး ပှၤအိၣ်ခိးဘၣ်ခိၣ်မးနီၤ, အသုးကါဒါသ့ၣ်တဖၣ်န့ၣ် ပှၤခိးခိၣ်မ့ၢ်တီက့ၤဒီး ပှၤ 200 လၢဒ်နအိၣ်ခိးခိၣ်နီၤ ပှၤလၢကထိဒီး တိဝဲပယံာ်ဘၣ်လံနီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ခးတပျုာ်တပျီၤဝဲလၢကျိဖးဒိၣ်လၢဒူသဝီပူၤန့ၣ် ဘၣ်ဒိဘၣ်ထံးဝဲကမျၢၢ်ထံဖိကီၢ်ဖိအိၣ်နီၤ. ဒီးတၢ်ကစီၣ်န့ၣ်လၢမဟါန့ၣ် တၢ်ကစီၣ်တဘီဒံးနီၤ ထံၣ်ဘၣ်လၢ တလၢၤကီၢ်စဲၣ်တပၤနီၤ သဝီဖျၢၣ်လၢာ်နီၤ ခးလီၤဝဲဒၣ်ကျိဖးဒိၣ်န့ၣ် ဖဲသုးက့ဃုလီၢ်ကဝီၤလီၤနီၤ, အဘၣ်သံဝဲဒၣ်သီခါတပၤမးနီၤ, သီခါတပၤ သီခါလၢဆ့ၣ်နီၤအီဖၠါနီၤကၠိနီၤ သီခါတပၤ, တၢ်ဆီခးဝဲဒၣ် sniper တဒၣ်, ဒီးသီခါဒီးအိၣ်လၢဖၠါဒီး ဆီခးဝဲဒၣ် sniper တဒၣ် ဒုၣ်ဒါသုးမီၤစိရိၤန့ၣ်, ကန့ၣ်အဃိန့ၣ် အမ့ၢ်ကစၢ်တၢ်ကတိၤဃီန့ၣ် တဲဒၣ်လၢ အမျိုးဘာသာသာသနာနီၤ ခီပညီလၢ ကလုာ်ဒီး အဝဲဒၣ်ကလုာ်ဒီးထံကီၢ်ဒီး အဝဲဒၣ်တၢ်ဘူၣ်တၢ်ဘါအဂီၢ်ဝဲတဲ, အကစၢ်သီခါဒီး အသီခါဒီး အကစၢ်တၢ်လၢဘူၣ်ဒါဒီး အဝဲဒၣ် ကိးကိးဝဲဘူၣ်ဒါမးနီၤ, အကစၢ်သီခါမးခဲအံၤမး ခးသံဆီခးသံဝဲဒ်နီၤ, တၢ်ကစီၣ်အိၣ်န့ၣ်တဘီဒံးနီၤ. ကန့ၣ်အသိးန့ၣ် ဖဲခဲအံၤန့ၣ် ဘၣ်ဃးလၢ ပှၤနုာ်လီၤခးအီၤလၢကျဲတီၤန့ၣ် အဝဲဒၣ် သုးပာ်ဖှိၣ်နုာ်ခးကျဲအဃိန့ၣ် အတၢ်သံဘၣ်ဒိဘၣ်ထံးလၢပူၤကွံာ်တၢ်ကစီၣ်ပာ်ဖျါမး သံဝဲန့ၣ် နီၢ်နီၢ်တၢ်ကစီၣ်နီၤ ပာ်ဖျါတၢ်သံဂၤ 60 ညါနီၤ, ဘၣ်ဆၣ်မ့ၢ်တၢ်ကစီၣ်လၢ ခေတ်သစ် မတၤတဖိလၢ ပာ်လီၤဝဲန့ၣ် တၢ်သံဝဲလၢဂၤ 30 နီၤ. ဒီးလၢ ဒုၣ်ဒါသုးမီၤစိရိၤအသုးကျိၤဒီးဝဲဒၣ် KNLA အဘၢၣ်စၢၤန့ၣ် ခဲန့ၣ် ပှၤလဲၤနုာ်လီၤ ခီပညီပှၤနုာ်လီၤ တဲသကိးတၢ်အိၣ်မးနီၤ, ဒ်သိးလၢသုးကျိၤသုတဟဲထီၣ်ဒ် ဟဲထီၣ်လၢတဂ့ၤဧါ ကန့ၣ်အဃိန့ၣ်နီၤ, တၢ်အိၣ်သးန့ၣ် ရှုပ်ထွေးဒိၣ်မးနီၤ, တၢ်အိၣ်သးန့ၣ် ပရံးဘံဘူသးအါမးနီၤ, ကန့ၣ်အဃိန့ၣ် သ့ၣ်ညါဘၣ်လၢသုးကခီၣ်ထံးတၢ်ကစီၣ် ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. ခီပညီပှၤ ခဲအံၤန့ၣ်ကျဲၤဒ်န့ၣ် ပှၤကကျဲၤလၢသုဟဲထီၣ်လၢတဂ့ၤဧါ မ့ၢ်ဟဲထီၣ်ဘၣ်န့ၣ်ဒီး မ့ၢ်ဟဲထီၣ်န့ၣ် တၢ်ဒုးသးမ့ၢ်ကဲထီၣ်ဒီး ကဘီယူၤကဟဲခးလီၤတၢ်ဒီး ဒီးမ့ၢ်အူထံဝ့ၢ်န့ၣ် တၢ်ကအူထီၣ်ဒီးနီၤ, သုးခိၣ်ဆံၣ်သူးန့ၣ် ကမၤတၢ်အူထီၣ်ယၤန့ၣ် မ့ၢ်လၢတၢ်ကစီၣ်ပာ်ဖျါနီၤ, တၢ်ကစီၣ်န့ၣ် တရှဲတလဲဘၣ်လၢဒုၣ်ဒါသုးမီၤစိရိၤတိၤခါလၢဒူၣ်န့ၣ် အဝဲလဲၤဆှၢန့ၢ်ဝဲတၢ်အီၣ်တၢ်အီဘျီန့ၣ်မ့ၢ် အတၢ်လဲၤက့ၤတုၤဖဲလဲၣ်နီၤ တဲဝဲလၢအဗျူဟာမှူးတဂၤဃီန့ၣ် ဗျူဟာမှူးပဲနီၤ တၢ်မၤမူနီၤ, တၢ်မၤလံၤလံၤမး, အသုးတြိၤခိၣ်တဂၤန့ၣ် က့ၤလီၤကဒါတုၤဒီးလၢ ကီးတရံးလၢ ကီးလၢ ယ့လဲၤကၠိဒီးသဝီလံဒၣ် တၢ်ကစီၣ်ပာ်ဖျါန့ၣ်အိၣ်က့ၤနီၤ. ဒီးယကစးတဲပၠးဘၣ်ဒီးလၢ တဲခါ မင်းအောင်လှိုင် တၢ်ကစီၣ်လိၤလိၤနီၤ. တဲ မင်းအောင်လှိုင် န့ၣ် ဖဲအဝဲ တၢ်လၢဆၢကတီၢ်မးနီၤ အကဟံးဝဲဒၣ်တၢ် အိၣ်ဘှံးမး ဟံးဝဲတၢ်အိၣ်ဘှံးအသးလီၤကလဲၤအိၣ်ဘှံးလၢတဲ မေမြို့မးနီၤ မေမြို့ ပကိးက့ၤလၢ ပြင်ဦးလွင် လၢညါန့ၣ် ပကိးလၢ မေမြို့ လီၤ. လၢခံလီၤကိးလၢ ပြင်ဦးလွင် မးနီၤ ကဲဝဲဒၣ် သုးတၢ်မၤလိကၠိန့ၣ် အိၣ်ဒီးသုးဖၠၣ်စိမိၤကၠိ DSA ကၠိနီၤ အကလဲၤထံၣ်လိာ်သးဒီးတဲအပှၤသုးဖိလၢထီၣ်တၢ်မၤလိသ့ၣ်တဖၣ်က့ၤဒီး ကလဲၤအိၣ်ဘှံးအိၣ်သါမးနီၤ ခီပညီတၢ်အိၣ်ဘှံးအိၣ်သါကအိၣ်ဝဲဒၣ်ဖဲတၢ်လီၤဆၢကတီၢ်န့ၣ် တဘျုးနံၤညါမးနီၤ ကလဲၤဂဲၤလိာ်ကွဲထံယါနီၤ သညါမၤတၢ်ဖဲန့ၣ် ပှၤဂဲၤလိာ်ကွဲအလီၢ်သ့ၣ်တဖၣ်န့ၣ် တၢ်ကစီၣ်ဟူထီၣ်ယါလီၤန့ၣ် တၢ်ကလဲၤ လဲၤမဟါမးနီၤ လဲၤဒ်လဲၤဝဲနီၢ်ကီၢ်ဒီး လဲၤဘၣ်ဘၣ်ဆၣ်နာ်က့န့ၣ် လဲၤတုၤန့ၣ် ဘၣ်နီၣ်ကနၣ်လၢတၢ်ကစီၣ်န့ၣ် တဂ့ၤလၢအဂီၢ်ဘၣ်န့ၣ် အဝဲဒၣ် တၢ်က့ၤတိၤ direct ဘျီဃီ မ့ၢ်တိၤ direct ဆိလၢညါလၢ မ့တမ့ၢ်ဖံဖီခးအဝဲအဆၢကတီၢ်န့ၣ် မ့ၢ်အက့ၤဖဲန့ၣ်ဃီန့ၣ် တၢ်ကစီၣ်န့ၣ်တဲဝဲတလီၤတံၢ်လီၤဆဲး တအိၣ်ယံာ်ဘၣ်နီၤ. တဖဲမဟါမုၢ်အလီၤမးနီၤ တၢ်ခးဒီး ရှော့တိုက်ဒုံး မး 107 မးနီၤ ဖျၢၣ် 30 စှၤကတၢၢ်အိၣ်ဒီးနီၤ ဖဲ ပြင်ဦးလွင် တၢ်လီၢ်ဟီၣ်ကဝီၤန့ၣ် ဒုၣ်ဒါသုးမီၤစိရိၤ အဝဲဒၣ်အခ့အပှၤန့ၣ် တၢ်ဘၣ်ဒိဘၣ်ထံးကအိၣ်တနီၤနီၤ မ့မ့ၢ်တဝီဖိန့ၣ် ဘၣ်ဒိအိၣ်ယဲန့ၣ် သီခါသ့ၣ်တဖၣ်န့ၣ် ဘၣ်ဒိဘၣ်ထံးအိၣ်ယဲနီၤ. တၢ်ဖျၢၣ် 30 ညါဒ်တစှၤယဘၣ်နီၤ ပှၤခးဒီးဖျၢၣ်ခံဖျၢၣ်မး တၢ်ဘၣ်ဒ်န့ၣ် ဖျၢၣ် 30 န့ၣ် ပှၤကဒွးလၢမ့ၢ်အီၤလၢမ့ၢ်အိၣ်န့ၣ် ပှၤကယါလၢဖးခၢၣ်ဒၢးန့ၣ် ဖဲမဟါမုၢ်ဟါလီၤနီၤ တၢ်လဲၤနုာ်ခးဝဲဒၣ်တဲ ပြင်ဦးလွင် ရှော့တိုက်ဒုံး န့ၣ် ဖျၢၣ် 30 စှၤကတၢၢ်အိၣ်ဒၣ်ဒီး ဖဲ ပြင်ဦးလွင် အဝ့ၢ်ပူၤန့ၣ် ဒုၣ်ဒါသုးမီၤစိရိၤ မင်းအောင်လှိုင် န့ၣ် တၢ်တအိၣ်လၢၤ ဘၣ်လၢတၢ်က့ၤလံတၢ် တၢ်ဃုသ့ၣ်ညါတခါန့ၣ် သ့ၣ်ညါဘၣ်လၢအဝဲသ့ၣ်သုးဂ့ၢ်ဃ့ၢ်တၢ်ကစီၣ်ပာ်ဖျါဝဲန့ၣ်လီၤနီၤ. ဖဲမဟါမုၢ်ဟါလီၤခီ မုၢ်နၤခီမးနီၤ 9 နၣ်ရံၣ် 17 မံးနံးအဆၢကတီၢ်န့ၣ် တၢ်စးထီၣ်ခးဝဲဒၣ်ဒီး ဖဲ ပြင်ဦးလွင် အဝ့ၢ် အဝဲဒၣ် အစစ်တက္ကသိုလ် မး ခီပညီ အသုးဖၠၣ်စိမိၤကၠိ ဒီးကၣ်ဒီးကၠံအဂီၤထံး ဒုၣ်ဒါသုးမီၤစိရိၤအရူဖးဒိၣ်တၢ်လီၢ်မးနီၤ ဒီးအဝဲဒၣ် စစ်နည်းပညာတက္ကသိုလ် နီၤ စစ်နည်းပညာတက္ကသိုလ် ခီပညီလၢအဝဲဒၣ် အတက္ကသိုလ် မးနီၤ အဖၠၣ်စိမိၤကၠိလၢ တၢ်သိၣ်လိတၢ်မၤတၢ်သးမၤသ့ဝဲဒၣ် တၢ်သံစ့ခီၣ်ဘၣ်ဝဲဒၣ် အဖၠၣ်စိမိၤကၠိနီၤ တၢ်လဲၤခးဒီး ရှော့တိုက်ဒုံး န့ၣ် တၢ်စးထီၣ်ခးဝဲန့ၣ် တၢ်စးခးတၢ်ဝံၤလီၢ်ခံန့ၣ် ဒုၣ်ဒါသုးမီၤစိရိၤအခိၣ် မင်းအောင်လှိုင် န့ၣ် အဝဲဒၣ်ဟးထီၣ်ကွံာ်ဝဲလၢ ပြင်ဦးလွင် တဘျီဃီန့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲ ပြင်ဦးလွင် န့ၣ် ခါတလီၤစၢၤန့ၣ် အဝဲဒၣ် မင်းအောင်လှိုင် တအိၣ်လၢၤဘၣ်နီၤ ပှၤခးဝံၤလီၢ်ခံန့ၣ် အဝဲဒၣ်ဃ့ၢ်ထီၣ်ဝဲတဘျီဃီ စံၣ် direct လီၤဝဲနီၤ. မ့ၢ်အစံၣ်ဆိလၢပှၤတခး စံၣ်ဝဲဆိလၢပှၤတခးဒံးဘၣ်နီၤ ဖဲပှၤခးဝံၤလီၢ်ခံန့ၣ် အဝဲဃ့ၢ်ထီၣ်ဝဲန့ၣ် သ့ၣ်ညါလီၤတံၢ်က့ၤဘၣ်နီၤ. ပှၤလဲၤခးဝဲဒၣ်ဒီး ရှော့တိုက်ဒုံး န့ၣ် ဝံၤလီၢ်ခံန့ၣ် ဒုၣ်ဒါသုးမီၤစိရိၤအဝဲဒၣ်အသုး အကါနီၤ အကါန့ၣ် ဟဲနုာ်လီၤဝဲတဘျီဃီဒီး ကဘီယူၤန့ၣ်သီၣ်ထီၣ်န့ၣ် ပှၤနၢ်ဟူဝဲက့ၤနီၤ. ပှၤနၢ်ဟူကဘီယူၤသီၣ်ထီၣ်န့ၣ် helicopter မးနီၤ အဝဲက့ၤဝဲဖဲန့ၣ်တခီန့ၣ် ပှၤတသ့ၣ်ညါက့ၤဘၣ်နီၤ. အဝဲဒၣ်မ့ၢ်လီၤတံၢ်လီၤဆဲးန့ၣ်ဒီး မ့မ့ၢ် မင်းအောင်လှိုင် န့ၣ် တၢ်တအိၣ်လၢၤဖဲဝဲဒၣ် ပြင်ဦးလွင် လီၢ်ကဝီၤပူၤလၢၤဘၣ်နီၤ. အလဲၤစံၣ်ဝဲ အလဲၤဝဲဖဲ ပြင်ဦးလွင် အဝ့ၢ်ခါန့ၣ် တမ့ၢ်လဲၤတၢ်ကစၢ်ရၤမးနီၤ လဲၤဃုဝဲဒၣ်ဒီး အဖိအမါမ့ၢ်ကပာ်ဃုယၤ ဖိမါတၢ်ကစီၣ်ဒီးပာ်ဖျါ မ့မ့ၢ်လၢ အပှၤလၢအစုဒုၣ်စုတီၤဖီလာ်လၢအခိၣ်အနၢ်ဒိၣ်ထီၣ်သ့ၣ်တဖၣ်န့ၣ် ကွဲဃုာ်အကၠီဒီး ပာ်ထီၣ်ဝဲလၢ နေပြည်တော် တဘူၣ်နီၤ ဘၣ်လၢပကဘၣ်ယိၣ်လၢပကသ့ထီၣ်အနၢ်နီၤ တၢ်ကကဲထီၣ်သးန့ၣ်အိၣ်လံမးနီၤ. ဖဲဝဲဒၣ် နေပြည်တော် န့ၣ် အဝဲဒၣ်ပှၤကသ့အနၢ်န့ၣ် ပှၤသုးခိၣ်တဂၤခံဂၤသၢဂၤန့ၣ် ပှၤဖီၣ်အကၠီလံနီၤ. အဝဲဒၣ်စဲးဆၣ်ခ့ပှၤလၢယဘၣ်ခဲန့ၣ် ဒီးတကးဒံးဘၣ်န့ၣ် တၢ်ကစီၣ်န့ၣ် ယကွၢ်တၢ်ကစီၣ်လၢအဂၤတအိၣ်တခါန့ၣ် တဲဝဲဒၣ် ဘၣ်တဘၣ်န့ၣ် တၢ်လဲၤနုာ်ခးတၢ်န့ၣ် အဘၣ်ပဟးပျၢ်ဝဲလီၤမးနီၤ. ပဘၣ်ပျၢ်ဝဲလၢ PDF ဖိသ့ၣ်တဖၣ်လဲၤခးဒီးအဝဲဒၣ် rocket ဒုံးကျည် 107 မမနီၤ. ဘၣ်ဆၣ်န့ၣ်လၢအတၢ်ကိးပူၤန့ၣ် အဝဲသ့ၣ်ကဒဲကဒဲခးလိာ်သးသ့ၣ်ညါလီၤတံၢ်က့ၤဘၣ်နီၤ ပတဲယၤန့ၣ်အိၣ်တဖုဒံးနီၤ. အဘၣ်နုာ်လၢဒီး စိုးဝင်း ဟီန့ၣ် အတၢ်ဘၣ်ဒိက့ၤမးနီၤ. စိုးဝင်း လဲၤတၢ်ဘၣ်ဒိ စိုးဝင်း လၢအပှၤတဖၣ်န့ၣ် အဝဲဒၣ် အသးတမံဘၣ်နီၤ သးတမံမ့ၢ်လီၤဘၣ်ဒီးအဝဲ လၢန့ၣ်ဒီး ကဆဲးကျိးသးဒီး PDF ဖိ PDF ဖိသ့ၣ်ခးယဲဒီး အဝဲသ့ၣ်ကိးပူၤန့ၣ် စးထီၣ်ခးသ့ ဘၣ်လၢပခးလိာ်သးန့ၣ် လၢကတံၢ်တၢ်ဒီနၣ်ရံၣ်နီၤ. တဘျီန့ၣ် အတၢ်ခးလိာ်သးန့ၣ် လၢတၢ်ကိးပူၤန့ၣ် တၢ်ခးလိာ်သးပနၢ်ဟူယမးနီၤ. ဒ်သိးတၢ်ခးလိာ်သးလၢကျိဖိ ခးလိာ်သးလၢကျိ 79 နာ်က့မးနီၤ. မ့ၢ်တၢ်လၢ ရှော့တိုက်ဒုံး တၢ်အိၣ်လၢကဟးထီၣ်ဒီးကလီၤတဲာ်သီၣ်လီၤမး လၢမ့ၢ်ကျိဖိနီၤန့ၣ် နခးကၠိ ခးကၠိဖးယံာ်မးနီၤ. တၢ်န့ၣ်ဖဲ ပြင်ဦးလွင် အဝဲဒၣ် အလီၢ်ကဝီၤပူၤနီၤ ဘၣ်ဃးလၢတၢ်သူၣ်ထီၣ်သ့ၣ်တဖၣ် အဝဲဒၣ် မင်းအောင်လှိုင်သ့ၣ်အတၢ်သူၣ်ထီၣ်ရူၢ်တ့ၢ်သ့ၣ်တဖၣ်မနီၤ တၢ်လီၤတဲာ်ဘၣ်ဝဲက့ၤနီၤ. စးထီၣ်ဖဲလါအ့ဖြ့ၣ် 15 သီ ဖဲ လါအ့ဖြ့ၣ် 15 သီဖဲတနံၤညါမနီၤ 15 သီဝဲဒၣ် တၢ်လီၤအမုၢ်နံၤမနီၤ တၢ်လီၤအိၣ်ထီၣ်အမုၢ်နံၤန့ၣ် ဒုၣ်ဒါသုးမီၤစိရိၤန့ၣ် ကလဲၤဟးဝဲဒၣ်ဖဲ သင်္ကြန်မဏ္ဍပ်န့ၣ်မနီၤ ဖဲပှၤဂဲၤလိာ်ကွဲထံ ပှၤဂဲၤကလံၣ်ပၢ်ကွံာ်အလီၢ်န့ၣ်မနီၤ အတၢ်ရဲၣ်တၢ်ကျဲၤအိၣ်ဘၣ်ကန့ၣ်အဃိန့ၣ် ပှၤတခးဆိလၢမုၢ်နၤ မ့ၢ်ခးလၢတနံၤညါန့ၣ် မုၢ်ဆါခီန့ၣ်ဒီး အဝဲဒၣ်တၢ်ကဘၣ်အဖးခဲဒၢာ်နီၤ. ကန့ၣ်အတၢ်ရဲၣ်တၢ်ကျဲၤန့ၣ် ဟးဂီၤန့ၣ် ရဲၣ်ကျဲၤဟးဂီၤဝဲဒၣ်စံၣ်လၢမုၢ်နၤလံနီၤ. အနီၢ်နီၢ်န့ၣ် နဘၣ်ခးလၢမုၢ်နၤပဆဲဃဲနီၤ နခးမုၢ်ဆါခီန့ၣ် လဲၤတၢ်ဘံၣ်တၢ်ဘၢဒီး ကခးမုၢ်နၤကဒီးလၢ အအိၣ်တၢ်လီၢ်ဖဲန့ၣ် ကခးလၢဖဲန့ၣ်မနီၤ နာ်က့တၢ်တဘၣ်ဘၣ်နီၤ. အလီၤတဲာ်ဝဲမနၤဖဲနတဲ သုးအဖၠၣ်စိမိၤတၢ်လီၢ်န့ၣ်ဒၣ် ဘၣ်ဖဲန့ၣ်အဃိန့ၣ် ဘၣ်ဃိဒီးနတဲပှၤသုးဖိ ပှၤထီၣ်တၢ်မၤလိလၢဘိလီမး သုးခိၣ်ဖိန့ၣ် တၢ်ဘၣ်သံဝဲခံဂၤ အိၣ်ဝဲဒၣ်နသ့ၣ်ညါဘၣ်န့ၣ်လီၤနီၤ. လၢပၠ့ၤအူလ့ၤသုးတၢ်မၤလိတၢ် အဝဲဒၣ် တၢ်ဆါဟံၣ်မးနီၤ. တၢ်ဆါဟံၣ်တကပၤန့ၣ် နာ်က့န့ၣ် တၢ်လီၤတဲာ်ဘၣ်ဖဲန့ၣ်က့နီၤ. လီၤတဲာ်ဘၣ်ဖဲန့ၣ် ပှၤထီၣ်တၢ်ဆါဟံၣ်ဖဲန့ၣ်ဘၣ်န့ၣ် စံၣ်လီၤဒီးရဲၣ်လူၤကၠီလီၤန့ၣ်ဒၣ် အိၣ်တၢ်ဆါဟံၣ်ဘူးဘူးလီၤမးနီၤ. အလီၤတဲာ်ဖဲန့ၣ်အခါန့ၣ် ဘၣ်သံဝဲဒၣ်ပှၤတဂၤက့နီၤ. ဒီးဘၣ်ဒိဝဲဒၣ်ပှၤအိၣ်က့နီၤ. ပှၤလၢအဘၣ်ဒိသ့ၣ်တဖၣ်ဂီၤန့ၣ် သ့ၣ်ညါဘၣ်လၢ အဝဲသ့ၣ်သုးတၢ်တၢ်ကစီၣ် အဂ့ၢ်ခိၣ်ထံးတၢ်ကစီၣ်ပာ်ဖျါန့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်ဒီးဖဲပၠ့ၤအူလ့ၤ အောင်မြေသာနီၤ အောင်မြေဇေယျာ ဖဲပၠ့ၤအူလ့ၤ အောင်မြေဇေယျာ အဝဲဒၣ်အိၣ်ဒီးသီခါဖၠၣ်တၢ်လီၢ်တတီၤန့ၣ်နီၤ လီၤတဲာ်ဝဲဖဲန့ၣ် လီၤတဲာ်ဖဲန့ၣ် အဝဲဒၣ်ပိၢ်ဖးထီစ့ၢ်ကီးဒီး ဘၣ်ဝဲဒၣ်သီခါခံပၤနီၤ. သီခါခံပၤဒီး ပှၤသဝီဖိတဂၤသံဝဲဒၣ်န့ၣ်စ့ၢ်ကီးန့ၣ်လီၤနီၤ. ဖဲအောင်မြေသာဇံ အဝဲဒၣ် ဖၠၣ်တတီၤန့ၣ်နီၤ သံဝဲဒၣ်သီခါခံပၤနီၤ ဒီးပှၤသဝီဖိတဂၤ ပှၤဒၣ်သီခါဃီန့ၣ် ဖဲတၢ်လီၢ်အဆၢကတီၢ်ကိးပူၤန့ၣ် သီခါခံပၤန့ၣ် တမ့ၢ်လၢသီခါလၢအကဲသီခါနီၢ်ကီၢ်ဘၣ်နီၤ. အဝဲမ့ၢ်ကဲဝဲသီခါဖဲတၢ်လီၢ်အဆၢကတီၢ်ဒီး ပှၤကၤထီၣ်တၢ်ဘီန့ၣ်နီၤ ပှၤမၤ စံးလီၤပှၤမၤစံးဘျုးပှဲၤလီၤ အဝဲနာ်က့ကၤထီၣ်တၢ်ဘီန့ၣ်နီၤ တမ့ၢ်လၢသီခါလၢ ကၤထီၣ်တၢ်ဘီလၢအီၣ်ဖၠၣ် သ့ၣ်ကၢ်န့ၣ်တဖၣ်မးနီၤ ဘၣ်လၢကၤထီၣ်ဝဲဆၢကတီၢ်ခဲမးနီၤ. တၢ်န့ၣ်အဃိန့ၣ် ဘၣ်သံဝဲသီခါန့ၣ်ခံပၤနီၤ. ကညါအသိးဒီး ဖဲပၠ့ၤအူလ့ၤ တၢ်ဆါဟံၣ်နာ်က့န့ၣ် ဖဲ လီၤတဲာ်တၢ်ဆါဟံၣ်အဖီခိၣ်မး လၢဘၣ်ဆၣ်ပှၤကူစါယါဘျါဝဲဒၣ် အတၢ်ဃံဒီးတၢ်ကွဲးတၢ်ထူၣ်တၢ်ပျၢ်ဝဲဒၣ် အတၢ်လီၢ်တတီၤန့ၣ် ဆီၣ်တၢ်ဒိလီၤတဲာ်ဖဲန့ၣ်တဖျၢၣ်န့ၣ် ပှၤသံဆှၢကတၢၢ်အိၣ်တဂၤဒီး ဘၣ်ဒိဝဲဃုဂၤစ့ၢ်ကီးန့ၣ် ပာ်ဖျါဝဲဒၣ်န့ၣ်လီၤနီၤ. အဝဲမ့ၢ်လၢ ဘၣ်တဲလၢမ့ၢ်အီၤန့ၣ် တၢ်ကစီၣ်တီတီလီၤမးနီၤ. အတၢ်တဘၣ်နီၤ မ့ၢ်အီၤလဲၣ်ဂၤန့ၣ် တၢ်ဘူၣ်တၢ်ဝံၣ်အတၢ် အိၣ်ဒံးဘၣ်ဒီးနီၤ. ပှၤကူၣ်အီၤတချုး မ့ၢ်ဆိကမိၣ်န့ၣ် တၢ်ဘျးလံမး ဆိကမိၣ်န့ၣ်ဘျးနီၢ်ကီၢ်လီၤနီၤ. တၢ်မၤလၢ အဘၣ်န့ၣ်ဒီး တသံဘၣ်မးနီၤ တဲဒၣ်တသံဘၣ်လၢ အသက်အန္တရာယ်ဒံးတအိၣ် တအိၣ်ဘၣ်ဆၣ်နာ်က့န့ၣ် တၢ်မ့ၢ်တဘျါထီၣ်ဘၣ်န့ၣ် ကဘၣ်အိၣ်ပတုာ်ဝဲလၢအတၢ်မၤနၢၤမူဒါတဟီ အတၢ်ဘၣ်န့ၣ်ဒီးကဘၣ်လၢကျိချံဘၣ်မး တၢ်ဘၣ်လၢ တၢးအရ့ၣ်အက့နီၤ ဘံလၢမံၤအရ့ၣ်အက့သ့ၣ်ဘၣ်အဂ့ၢ်အက့ယဲန့ၣ်မးနီၤ. နာ်က့အတၢ်ဘၣ်န့ၣ် ဖးဆါလီၤဒီး ဘၣ်တခီပာ်ကွၢ်ဒီးအစုအခီၣ် အယီၢ်ဒ့အီၤ တၢ်ဘၣ်ဒီးအဃံဒီးအထူၣ်မးနီၤ. တၢ်ကစီၣ်န့ၣ်ပာ်ဖျါယၤန့ၣ် အနီၢ်ကီၢ်လၢခါန့ၣ် ဒီးခိၣ်မ့ၢ်လၢအဘီမၢ်သ့ၣ်တဖၣ်န့ၣ်ဒီး အတၢ်တမ့ၢ်ဘၣ် လၢခံလီၤဒီး ပှၤတထံၣ်ဝဲလၢဆိကမိၣ်ဖဲထီၣ်ဘျီဒီး အဝဲသ့ၣ်တဲနၢ်မနုၤ ဘှ့ၣ်ပြံနီၤ မၤသးယါန့ၣ်နီၤ. တဘျီယကစးတဲဘၣ် ဖဲမဟါတနံၤ ဒုၣ်ဒါသုးမီၤစိရိၤတၢ်သံစရီဖးအါညါနီၤ. ဘၣ်ဒ်လဲၣ်ဖဲအဝဲဒၣ်တၢ်လီၢ်တတီၤန့ၣ် ဖဲစကဲနီၤ ဖဲအယၤဒီးကီၢ်ဆၣ်ပူၤန့ၣ် ခဲလၢာ်န့ၣ် 68 ဂၤမး 68 ဂၤကျါန့ၣ် ဖီၣ်သမူန့ၢ်ဝဲဒၣ် 48 ဂၤနီၤ. အသံဝဲဂၤ 20 မးခီပညီနီၤ ဖီၣ်သမူန့ၢ် 48 ဂၤ. ပှၤသ့ၣ်တဖၣ်န့ၣ် ဘၣ်န့ၣ်ဒီး ပှၤသ့ၣ်တဖၣ်န့ၣ် မ့ၢ်ဝဲဒၣ်လၢ ပှၤလဲၤထီၣ်တၢ်မၤလိပှၤသီဖိနီၤ, စံၣ်လီၤတၢ်မၤလိဝံၤဘျီဒီး ဟးက့ၤဝဲဒီး ဟးက့ၤဒီးကါဃုခိၣ်နီၤ, ပှၤအိၣ်ခိးခးဝဲ PDF ဖိသ့ၣ် ပှၤအိၣ်ခိးခးဝဲန့ၣ်န့ၣ်, အတၢ်သံဝဲန့ၣ် အဂၤ 20 နီၤ, ဖီၣ်သမူန့ၢ်ဝဲ 48 ဂၤနီၤ, အတၢ်ဂီၤတၢ်ဖီၣ်အိၣ်ဖဲလဲၣ် အတၢ်ဂီၤမူန့ၣ်အိၣ်, တၢ်ဂီၤမူလီၤအိၣ်လၢဘ့ၣ်ဆ့ခဲလၢာ်န့ၣ် ပာ်လီၤဂီၤနီၤသ့ဘၣ်နီၤ, ယတဲလီၤ ယတဲပျးပကန့ၣ် တဲပျးအဝဲဒၣ်တၢ်ကစီၣ်အဆိၣ်အံၤန့ၣ်နီၤ, မ့ၢ် 48 ဂၤန့ၣ် ဖီၣ်သမူန့ၢ်ဝဲမးနီၤ, အသံဂၤ 20 ဂၤန့ၣ် ပၣ်ဃုာ်ဒီးအသုးခိၣ်တဂၤမ့ၢ်န့ၣ် ခံဂၤနၤကၠိဒံးန့ၣ်, တၢ်ကစီၣ်ပာ်ဖျါဖဲန့ၣ်တခါနီၤ, ဒီးလၢကဆ့ကီၢ်စဲၣ်လၢမိၢ်မီၢ်ကီၢ်ဆၣ်ပူၤန့ၣ် ဖီၣ်သမူဝဲ 18 ဂၤနီၤ, ကဆ့ကီၢ်စဲၣ်လၢမိၢ်မီၢ်ကီၢ်ဆၣ်ပူၤန့ၣ် ဖီၣ်သမူ 18 ဂၤန့ၣ် ပၣ်ဃုာ်ဒီးအဝဲဒၣ်အဗျူဟာမှူးတဂၤနၤကၠိဒံးနီၤ, အဝဲန့ၣ်လၢကဆ့ကီၢ်စဲၣ်တပၤနီၤ, သိမ်းဝဲစခန်း သိမ်းဝဲဗျူဟာစခန်း ဖီၣ်သမူဝဲနီၤ, ဒီးလၢမါတလ့ကီၢ်လၢမြင်းခြံကီၢ်ဆၣ်ပူၤန့ၣ် သံဝဲသၢဂၤနီၤ, မါတလ့ကီၢ်ဒိၣ်လၢညောင်ဦးကီၢ်ဆၣ်ပူၤသံဝဲတဂၤ, တနီသရံၣ်ကီၢ်ဒိၣ်လၢလီလိကီၢ်ဆၣ်ပူၤန့ၣ် သံဝဲသၢဂၤနီၤ, သုးက့လွံၢ်တၢ်ကဝီၤ တၢ်ဒုးကစီၣ်ယတဲပယီၤလဲၤမၤဘၣ်နီၤ, ဒီးဝဲဒၣ်ကညီကီၢ်စဲၣ်ကီးတရံးန့ၣ် တၢ်ကစီၣ်တဘိယဟဲပာ်လၢတၢ်စုကဝဲၤခံဂၤနီၤ, သုးန့ၣ်ဘၣ် ကီးတရံးန့ၣ် မ့ၢ်လၢသုးစတူးကျၢၤထီၣ်တခါမ့ၢ်ဘၣ် သုးလၢအအိၣ်ဖဲကီးတရံးဝ့ၢ်ပူၤန့ၣ်နီၤ ဟဲပာ်လီၤဝဲတၢ်စုကဝဲၤခံဂၤနီၤ တၢ်ကစီၣ်ပျီတခါနီၤ ဟဲပာ်လီၤတၢ်စုကဝဲၤခံဂၤလီၤဒီး မ့ၢ်ကွၢ်လၢပာ်လီၤတၢ်စုကဝဲၤလၢန့ၣ် ဂၤ 600 ဘျဲၣ်ဒီးခံဂၤလီၤန့ၣ် လီၤဂာ်တမ့ၢ်တၢ်နီတမံၤလၢၤဘၣ်နီၤ ဒီးလၢန့ၣ်ကျါန့ၣ် ပာ်ပစံးတၢ်ကဝဲၤ တၢ်စုကဝဲၤပှၤ 600 နီၢ် 400 မ့ၢ်နီၤ ပှၤ 400 မ့ၢ်အဝဲဒၣ်ပှၤဟံၣ်ဖိဃီဖိဒီးလၢသ့ၣ်ဂၤသ့ၣ်တဖၣ်န့ၣ် ဂၤ 200 ဘျဲၣ်မ့ၢ်ဘၣ်နီၤ မ့ၢ်ပျံၤဒီးသုးမီၤစိရိၤပှၤသုးဖိနီၢ်နီၢ်န့ၣ် အဂၤ 400 ပာ်လီၤဝဲတၢ်စုကဝဲၤန့ၣ် တၢ်ပှၤဂၤ 400 န့ၣ် ပှၤကဆှၢလၢရွှေကုက္ကိုန့ၣ် ခဲအံၤ မီၤဆူသူးသ့ၣ်ကွၢ်အံးထွဲကွၢ်ထွဲမး တၢ်ကစီၣ်ပာ်ဖျါဒ်န့ၣ်နီၤ လၢ ချီကီၢ်စဲၣ်ဖဲတံတ့ၣ်အဝ့ၢ်န့ၣ် ဖီၣ်သမူန့ၢ်ဝဲဒီးတဂၤနီၤ ခဲလၢာ်မၤန့ၣ်ဒီး ပာ်လီၤတၢ်စုကဝဲၤဒီး ပှၤဖီၣ်သမူန့ၢ်ဝဲဒီးအသံသ့ၣ်တဖၣ်န့ၣ် အိၣ်ဝဲဒၣ် 98 ဂၤန့ၣ်လီၤ. မ့ၢ်တၢ်ကစီၣ်လၢမ့ၢ်ဝဲဒၣ် PDF ဖိတဖၣ်ဒီး မဟါတနံၤ တၢ်သံတၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်န့ၣ်လီၤ. မ့ၢ်တၢ်ကစီၣ်လၢမ့ၢ်န့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ. စံးဘျုးဘၣ်က့ၤမိၢ်သရၣ်သမါလၢကွၢ်ကတၢ်ကစီၣ်အံၤ အိၣ်ဆူၣ်လၢကီးမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.